နၤလၢအဂ့ၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, မၤသးတနံၤညါ ယဆ့ယတၢ်လီၢ်တၢ်ကျဲးစၢးဖိန့ၣ် ပှၤဂၢၢ်အီၣ်ဝဲယဖုဒါန့ၣ် ယဘၣ်ခးထးဒီးတဘျီဒီး, အဃိသတးန့ၣ် ကသံၣ်နၢယမၤတပ့ၢ် စံၣ်ထီၣ်, ဘၣ်လၢကၠိသရၣ်မုၣ်က့ၤလီၤလၢဟံၣ်ဃီဒီး ဟဲသိဝဲဆိတဟါတခွဲး မ့ၢ်ခဲမုၢ်ဆ့ၣ်ဒီးအနၢကလီၤမၢ်မး, မ့ၢ်နၢဘၣ်ပှၤဒီး ပှၤခိၣ်သၣ်ဃံမူယူၤတကဲ, မ့မ့ၢ်လၢနအီတၢ်မူၤတၢ်စွဲ သံးအိၣ်ဂၤအိၣ်လၢအမူၤနၤမျိုးတမျိုးကဲမးနၤ, ပှၤမ့ၢ်လၢကသံၣ်မူၤနၤမျိုး ပှၤမၤတဂ့ၤ ဒီပုၢ်ဝဲၢ်သ့ၣ်, လၢနကပဲနထၢၣ်, ယၤဟီပှၤကဝံနကုလၢသီ ယမၤတပ့ၢ် ယခးဝံၤလီၤ ပှၤယလီၤပဲာ်တ့ၢ်အီၤလုၢ်ကွံထံ. OK တၢ်ကစီၣ်တဟါညါအံၤန့ၣ် ဘၣ်ဃးဝဲဒၣ်လၢလၢဟ့ ပတဲမး, ယကတဲမးလၢဟီၣ်ကဝီၤတၢ်ကစီၣ်လီၤနီၤ, နီၢ်ကီၢ်ကၢ်ဒုးတၢ် ပကတဲလဲၣ် ကီၢ်ကၠီၣ်တဲၣ်ဒီတဘ့ၣ်ညါ, အတၢ်ဃုထၢ, ဘၣ်ဃးလၢခိၣ်နၢ်, ခိၣ်နၢ်တၢ်ဃုထၢန့ၣ် ပကိးမးလၢ ကၠီၣ်တဲၣ်တဝဲ การเลือกตั้งนายกองค์การบริหารส่วนจังหวัด ส่วนจังหวัดตาก ဝဲပတၢ် လၢဟ့အကီၢ်ရ့ၣ်, ယကတဲထဲလၢဟ့အကီၢ်ရ့ၣ်လီၤ, နီၢ်ကီၢ်ဒုးတလံကီၢ်ကၠီၣ်တဲၣ်ပူၤ, အါတက့ၢ်ဝဲဒၣ်လၢ ပတဲဒ်လဲၣ်နီၤ ပှၤခိၣ်ပှၤနၢ်သ့ၣ်တဖၣ်လၢအမ့ၢ် นายก န့ၣ် အဝဲဟးထီၣ်ဝဲဒၣ်, ဟးထီၣ်ဆိ စံၣ်ထီၣ်ဆိအဃိသတးန့ၣ်နီၤ တၢ်ဃုထၢန့ၣ် အဝဲဒၣ် တကဲထီၣ်သးတဘျီဃီဒီး member လီၤ, မ့ၢ်လၢ member န့ၣ် สมาชิก นายกองค์การบริหารส่วนจังหวัด တခါအံၤ ကိးလီၤဝါကိးဝဲအထီတစဲးဖိနီၤ, ပှၤဘျးဘၣ်ယထးခိၣ်ဒိၣ်မး ဒီပုၢ်ဝဲၢ်နကနၣ်ပၠးကွၢ်နီၤ, president နီၤ, တၢ်လၢ president န့ၣ် นายก လီၤ, นายก อบต. ဒီးကိးသိတၢ်ကတိၤလၢ นายกรัฐมนตรี ဒီး president တဖျၢၣ်အံၤလီၤ. ဘၣ်ဆၣ်နာ်က့ ပိာ်ထွဲထီၣ်ခံ president လၢမတၤဒုအဂီၢ်လဲၣ်, တၢ်ကရၢကရိဖဲလဲၣ်တဖုလဲၣ်, မ့မ့ၢ် องค์การบริหารส่วนจังหวัด န့ၣ် ကိးဝဲဒၣ်ကဲနီၤ, President of the Provincial Administrative Organization အဝဲဒၣ်န့ၣ် မ့ၢ်ဝဲဒၣ် นายกองค์การบริหารส่วนจังหวัด ခီဒီး တၢ်ကတိၤတဖျၢၣ်ယတဲတဘျီလံ နာ်က့ပှၤယသးပ့ၤနီၣ်က့ၤ, ဖးဘၣ်ထးခိၣ်တၢ်ဘၣ်ယၤဒိၣ်မးလီၤနီၤ, President of the Provincial Administrative Organization အဝဲဒၣ်န့ၣ် ကကဲထီၣ်ဝဲအသး တၢ်ဃုထၢန့ၣ် ကကဲထီၣ်ဝဲအသးဖဲ 15 သီ လါ November 15 ธันวา အဃိန့ၣ် မ့ၢ်တၢ်ဃုထၢခိၣ်နၢ်အပတီၢ်လၢ ပကတဲမးကီၢ်ရ့ၣ် မ့ၢ်တၢ်လၢအရ့ဒိၣ်ဒိၣ်မး အဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်လၢအအိၣ်လၢကီၢ်ရ့ၣ်ပူၤဝဲန့ၣ် ကဘၣ်ဂဲၤဆၢထၢၣ်ဒီးသိအီၣ်ဝဲတၢ်ခွဲးတၢ်ယာ် လၢအမ့ၢ်ထံကီၢ်အတၢ်ဘျၢဟ့ၣ်အီၤလၢတၢ်ဃုထၢန့ၣ်လီၤ. OK နီၤ ပကက့ၤကွၢ်ဒီးကွၢ်ပှၤလီၤပှဲၤဂၤလဲၣ်နီၤ, ပှၤလီၤတပြၢလိာ်သး ဒိးတၢ်ခီၣ်ယွဲအံၤနီၤ, ပှၤလၢယသ့ၣ်ညါန့ၣ် လီၤတံၢ်လီၤဆဲးန့ၣ် ပာ်ဖျါထီၣ်သးန့ၣ် တဂၤအံၤလဲၣ်နီၤ, ဒီးအဝဲတဂၤဃီန့ၣ်န့ၣ် တထံၣ်အတၢ်ဂီၤက့ဘၣ် တထံၣ်ပှၤဟဲ ပတဲယၤလဲၣ် ကၠီညါလီၤ ประกาศ လီၤက့ဘၣ်အဃိသတးန့ၣ်နီၤ ပတသ့ၣ်ညါဘၣ်. ဒီးယကတဲထွဲက့ၤအခံခဲကိးနီၤ, ပှၤလၢပသ့ၣ်ညါတဂၤအံၤနီၤ, ပကိးမးလၢ အမံၤဝဲဒၣ် အမံၤလိာ်ကွဲလၢ ကၠီမး, รองจอย နီၤ, အမံၤနီၢ်ကီၢ်ကၢ်လၢ อัชรา ทวีเกื้อกูลกิจ နီၤ, အဝဲဒၣ်အံၤလီၤခီၣ်ယွဲအသး မ့ၢ်လၢအပူၤကွံာ်န့ၣ် အမ့ၢ်ဝဲဒၣ် အဝဲဒၣ် Provincial Administrative Organization အသဃဲၤ, President အသဃဲၤနီၤ, ဒီးတၢ်တဘျီညါအံၤ President န့ၣ် တလီၤလၢၤဝဲဘၣ်နီၤ, လၢအလီၢ်လံၤတဂၤန့ၣ် အဝဲဒၣ်ပိာ်မုၣ်နီၤ တၢ်တဂၤအံၤ အဝဲလီၤက့ၤဝဲဒၣ်လၢအလီၢ်န့ၣ်လီၤ. မ့ၢ်အလီၤလၢ party အခၢၣ်စးက့ဧါဒုး တယာ်တဘၣ်ဘၣ် တလီၤတံၢ်တလီၤဆဲးဘၣ်နီၤ, သနာ်က့သ့ၣ်ဂ့ၤ အဝဲပာ်ဖျါထီၣ်ဝဲဒီး အတၢ်ပညိၣ်ကွၢ်စိခဲလၢာ်လၢအလံၤတဘ့ၣ်ပူၤအံၤနီၤ. OK ဂိၤမီၣ်တကိးဒီပုၢ်ဝဲၢ်နီၤ, အဝဲတၢ်တဂၤအံၤန့ၣ် အဆရါတဂၤအံၤန့ၣ် အဝဲဒၣ် အဖီၣ်ဝဲဒၣ်တၢ်ဖးန့ၢ်ဝဲနီၣ်ဂံၢ် 1 နီၤ, အခီပညီ ကနါ 1 န့ၣ်သနီၤ, တမ့ၢ်လၢနီၣ်ဂံၢ် 1 လၢအန့ၢ်ဝဲတမ့ၢ်ဘၣ်နီၤ, အဖီၣ်ခီၣ်ယွဲသးန့ၣ် အိၣ်ဝဲဒၣ် ကနါ 1 နီၤ, အဝဲဒၣ်န့ၣ် အဝဲ ပကတဲဒ်လဲၣ် မ့ၢ်ဝဲဒၣ်ပှၤတူၢ်ဒိၣ်ကီၤဒိၣ် ဒူၣ်ဖိထၢဖိနၤဧၢနီၤ လၢအမံၤပှၢ်လၢအပူၤကွံာ်န့ၣ် အမံၤပှၢ် နထဝုတ်န့ၣ် အမ့ၢ်ဝဲဒၣ် president လၢ ပတဲကီၢ်ရ့ၣ် အတၢ်ဂုၤထီၣ်ကသီထီၣ်နီၤ ခါခါအံၤန့ၣ် အမံၤပှၢ်န့ၣ် ပျဲအီၤနီၤ ပတဲမးညီညီ မ့ၢ်တပျဲဘၣ်ဒီး အဝဲလီၤဝဲတဘူၣ်ဘၣ်နီၤ အဝဲကဲဝဲဒဲးအဃိသတးန့ၣ် ကမ့ၢ်ဒၣ်အမံၤပှၢ်ဆီၣ်ထွဲထီၣ်က့ၤအီၤ အဃိန့ၣ် 15 သီ เดือนธันวาနီၤ December န့ၣ် ပဟီၣ်ကဝီၤ လီၤဆီဆီဒၣ်တၢ်ပတဲမးလၢပဟီၣ်ကဝီၤနီၢ်ကီၢ်ဃီဒုး ဒ်သိးယတဲန့ၣ် တလံၤကီၢ်ကၠီၣ်တဲၣ်ပူၤနီၤ ပလၢဟ့ၣ်ဟီၣ်ကဝီၤန့ၣ် ကဃုထၢထီၣ်က့ၤဝဲဒၣ် President of the Provincial Administrative Organization အသီတဂၤ ဒီးအခၢၣ်စးသ့ၣ်တဖၣ်န့ၣ်ဒုး အတပာ်လီၤဝဲအဂီၢ်ဘၣ်နီၤ ပာ်လီၤဝဲဒၣ်ထဲလၢ အက ရောင်ကျော် အကစၢ်တၢ်ဂီၤနီၤ တမ့ၢ်လၢယဟဲကၠီညါန့ၢ်အီၤဘၣ်နီၤ ယမ့ၢ် ယဟဲဘိးဘၣ်သ့ၣ်ညါ ဒီပုၢ်ဝဲၢ်ကညီဖိလၢအအိၣ်လၢကစၢၢ်ကလိ သ့ၣ်တဖၣ်နီၤ ဒ်သိးလၢတနီၤနီၤမးတသ့ၣ်ညါဝဲဒံးဘၣ် သံကွၢ်ယၤဒီး ယနၢ်ဟူပှၤတဲဝဲပှၤကဃုထၢထီၣ် ပှၤခိၣ်ပှၤနၢ်မး မတၤဒုးမံၤလဲၣ် သံကွၢ်ယၤ ယတဲအီၤဒီး အိၣ်ဝဲဒၣ် นายก อบจ. န့ၣ် ယတဲအီၤ ဒီး တဘျီညါအံၤ တၢ်ဘၣ်သီၣ်ဘၣ်သဲလဲၣ် ပှၤတယာ်တဘၣ်က့ဘၣ် ပှၤစးယၤတဒူၣ်န့ၣ် တမ့ၢ်ပှၤလၢ တနၢ်ကၢ်ကီၢ်ဘၣ် ပှၤတဒူၣ်န့ၣ် သ့လံာ်သ့လဲၢ်နၢ်ပၢၢ်တၢ်ကတိၤကၠီၣ်တဲၣ်ကျိာ်ဘၣ်ဒီး အတသ့ၣ်ညါဘၣ် ခီဖျိလၢ အဝဲတလူၤကွၢ်တၢ်ကစီၣ်စ့ဘၣ်ဘၣ်ဒီးနီၤ ယၤမးန့ၣ် ယလူၤဃုတၢ်ကစီၣ်န့ၣ် ပှၤဝဲတဂၤအမံၤနီၢ်ကီၢ်ကၢ်န့ၣ်မး ယတသ့ၣ်ညါဒံးဘၣ် အလံာ်ပာ်ဖျါထီၣ်သး တပာ်ဖျါထီၣ်သးဒံးဘၣ် ယကတဲဆိလၢအပာ်ဖျါထီၣ်သးတဂၤနီၤ ပှၤလၢအပာ်ဖျါထီၣ်သးတဂၤအံၤန့ၣ်နီၤ ပကိးလၢ อัชรา ทวี เกื้องกูรกิจ တဂၤန့ၣ် အဝဲဒၣ်အတၢ်ပညိၣ်တီၢ်ပာ်အ vision နီၤ ဒီးအတၢ်တိာ်ကျဲၤအ policy, policy state သ့ၣ်တဖၣ်န့ၣ် ပာ်လီၤဝဲဒၣ်နီၤ တၢ်တၢတမံၤန့ၣ် တဲဝဲဒၣ် ကီၢ်ဆၣ်တဘ့ၣ်န့ၣ် စဲးကါလၢအမ့ၢ် စဲးဖီကဟၣ်လၢ အနၢၤဒုၣ်နၢၤဒါန့ၣ် တစိ တစိစံးတၢ်န့ၣ် ကအိၣ်ဝဲဒီးမီတကါ ဘုးတၢ်ဘျၢၣ်တၢ်ဒ်သိးကျဲဟးဂုာ်ဟးဂီၤတဒံကဒံကဒါန့ၣ် လၢအပူၤကွံာ်န့ၣ် အိၣ်ဝဲဒၣ်လၢ ကီၢ်ရ့ၣ်အပတီၢ်လီၤ. ပှၤမ့ၢ်လိၣ်ဘၣ်လၢဟီၣ်ကဝီၤလၢအံၤန့ၣ်နီၤ ဘၣ်တီၣ်ထီၣ်ဃ့ထီၣ်ပာ်လၢနံၣ်ခီၣ်ထံး တၢ်ကီတၢ်ခဲ နီၢ်လၤသ့ၣ်ကါဒီးကျဲဟးဂီၤတဒံဒါန့ၣ် အဝဲဒၣ်ကီၢ်ရ့ၣ်အပှၤဘၣ်မူဘၣ်ဒါအ president တဂၤအံၤ ဟ့ၣ်လီၤတၢ်ကလုၢ်ဒီးပှၤဟဲတိစၢၤမၤစၢၤဝဲ အါတက့ၢ်ဝဲသ့ၣ်ဟဲလၢတၢ်ကိၢ်ခါနီၤ မၤဂ့ၤထီၣ်က့ၤကျဲလၢကစၢၢ်ခိၣ် မ့မ့ၢ်တၢ်တဘျီညါအံၤန့ၣ် တဲဝဲဒၣ် မ့ၢ်အိၣ်ဝဲဖဲကီၢ်ဆၣ်ပူၤဟ့ၣ်လီၤ ကီၢ်ဆၣ်ဖဲကီၢ်ဆၢ ပကတဲမးစးထီၣ်လၢထးစီၤယၤ မဲၢ်လမၢ် ဖိဖြၣ်အူဖး ဒီးတၢ်လၢထံဆၢကီၢ်ဆၢအံၤန့ၣ် အိၣ်ဝဲဒၣ် ယဲၢ်ကီၢ်ဆၣ်နီၤ တၢ်ကီတၢ်ခဲအိၣ်နီၤ လၢကစၢၢ်ကျါကလိကျါအဃိသတးန့ၣ် မ့ၢ်ဟ့ၣ်လီၤဝဲဒၣ်ဒ်အံၤန့ၣ် ဒ်သိးအတၢ်ကတိၤသိးန့ၣ် ကကဲထီၣ်ဝဲဒၣ်တၢ်ဂံၢ်တၢ်ဘါဒီးတၢ်မၤစၢၤဖးဒိၣ်တခါ လၢမၤဂ့ၤထီၣ်က့ၤကျဲကပိာ်နီၤ ဘၣ်မတၤလဲၣ် တစိစံးတၢ်န့ၣ် အိၣ်ဒီးကါထဲတၢ်ဖးဒိၣ် အိၣ်ဒီးကါဘုးတၢ်နီၤ အိၣ်ဒီးကါပတဲဒ်လဲၣ် ကအိၣ်ဝဲခံခိၣ်ဧါသၢခိၣ်ဧါထဲန့ၣ်နီၤ အဃိန့ၣ်မ့ၢ်တၢ်တိာ်ပာ်လၢအဂ့ၤတကပၤက့ၤနီၤ ကၠီၣ်တဲၣ်ကိးဝဲ เครื่องจักร န့ၣ်မ့ၢ် ประจำอำเภอ ဒီးတဲဝဲဒၣ် အဝဲန့ၣ်နီၤ သိအီၣ်သ့ တဘၣ်ခိးတၢ်ဆၢကတီၢ်ဘၣ် ဒီးဘှီစွဲက့ၤတၢ်ကီတၢ်ခဲချ့သဒံးသ့ဝဲဒၣ်န့ၣ်လီၤနီၤ. လၢအမဲာ်ညါတထံၣ်န့ၣ် ဘၣ်ဃးလၢ အဝဲပှၤပိာ်မုၣ်အတၢ်ခွဲးတၢ်ယာ်ဒီးပိာ်ခွါ လၢကဒိးန့ၢ်တၢ်ဆီၣ်ထွဲမၤစၢၤန့ၣ် ထ့သိးတုၤသိး တဲဝဲဒၣ် ယကတဲလၢချ့လီၤနီၤ ဆူအမဲာ်ညါတခါန့ၣ်နီၤ ဘၣ်ဃးလၢ ကျဲမုၢ်ကျဲဘိ အတၢ်လဲၤထီၣ်က့ၤလီၤသ့ၣ်တဖၣ် ကမၤဂ့ၤထီၣ်က့ၤဝဲတၢ်ပနီၣ်သ့ၣ်တဖၣ် ဒ်သိးတကဲထီၣ် accident တဂ့ၤ. ဆူမဲာ်ညါတခါဒီးန့ၣ် တဲဝဲဒၣ်ဘၣ်ဃးလၢမ့ၣ်အူကပီၤနီၤ တၢ်လီၢ်လၢမ့ၣ်အူတအိၣ်ဘၣ်န့ၣ်နီၤ ကကျဲးစၢးထီထီၣ်ဝဲကျဲမုၢ်ကျဲဘိအသိး ယဆိကမိၣ်န့ၣ် တမ့ၢ်လၢကဟ့ၣ်ပှၤမ့ၣ်အူလၢနုာ်ဃီလၢပဟံၣ်ပူၤတဝီပူၤဒုးတညီဘၣ်နီၤ. ဒီးဆူမဲာ်ညါတခါန့ၣ် တဲဝဲဒၣ်ကတီၤဒီးမၤဂ့ၤထီၣ်က့ၤ န့ဆၢၣ်အတၢ်အိၣ်သးသ့ၣ်တဖၣ် ဒီးအစိစၢၤအတၢ်အိၣ်သးသ့ၣ်တဖၣ်နီၤ စးထီၣ်လၢ ပှၤသးပှၢ် 60 ဆူဖီခိၣ် ပှၤ handicap လိၣ်ဝံကးနါသ့ၣ်တဖၣ်နီၤ အဝဲဒၣ်ကဆီၣ်ထွဲမၤစၢၤက့ၤဝဲတၢ်အိၣ်မူအပတီၢ်နီၤ. ဆူမဲာ်ညါတခါဒီးန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးလီၤနီၤ တၢ်တခါမ့ၢ်တအိၣ်ဘၣ်ဒုးတညီဘၣ် အဝဲဒၣ်န့ၣ် ကျိၣ်စ့ ကၠီၣ်တဲၣ်ကိးဝဲလၢ งบประมาณ တဲဝဲဒၣ်ထ့သိးတုၤသိးလီၤ နအိၣ်သနာ်က့ လၢ ကီၢ်ဆၣ်လၢအအိၣ်လၢကစၢၢ်ကျါကလိကျါလၢတၢ်လီၢ်အယံၤန့ၣ် နကဒိးန့ၢ်ဝဲဒၣ် ကျိၣ်စ့ဒီးတၢ်ဒုးလဲၤထီၣ်လဲၤထီန့ၣ် ထ့သိးဝဲဒၣ် တၢ်လီၢ်တၢ်ကျဲလၢခူပူၤဝ့ၢ်ပူၤ အဝဲဒၣ်အံၤမ့ၢ် အဝဲပာ်ဖျါထီၣ်ဝဲ ကီၢ်ဆၣ်ဒီး ကအိၣ်က့ၤလၢတၢ် ပတဲယၤလဲၣ်တၢ်ကွၢ် တၢ်အလိၣ်ဖီခိၣ်လီၤမး ဒီးဆူမဲာ်ညါတခါန့ၣ် ဘၣ်ဃးလၢတၢ်လိာ်ကွဲအလီၢ်ဘီကြီမ့ၢ်ဂ့ၤ ကဆီၣ်ထွဲဝဲ ကဒုးအိၣ်ထီၣ်ဝဲ တၢ်လီၢ်တၢ်ကျဲမ့ၢ်အိၣ်န့ၣ် ခီဖျိကမၤဂ့ၤထီၣ်က့ၤဝဲ က ကၠီထီထီၣ်က့ၤဝဲပှၤလၢအအဲၣ်တၢ်လိာ်ကွဲသ့ၣ်တဖၣ်လၢကကဲထီၣ်ဝဲဒၣ် အတၢ်လုၢ်လီၤသးသမူလၢအဂီၢ်နီၤ. ဒီးအကတၢၢ်တခါန့ၣ် မ့ၢ်ဝဲဒၣ်လုၢ်လၢ်ထူသနူတၢ်သကဲးပဝးသ့ၣ်တဖၣ်လၢအဂ့ၤအဝါလၢကညီအကျါ လၢမျီၢ်ကျါ လၢကၠီၣ်တဲၣ်အကျါ ယိၤအကျါသ့ၣ်တဖၣ်နီၤ တၢ်ဟံးဃာ်ကျၢၤဃာ်လုၢ်လၢ်ထူသနူတၢ်ဆဲးတၢ်လၤသ့ၣ်တဖၣ်အံၤနီၤ ကဘၣ်တၢ်ဆီၣ်ထွဲအိၣ်စ့ၢ်ကီးဒီးအစ့တယာ် လၢကမၤစၢၤပှၤလၢအဃ့ထီၣ်ဝဲသ့ၣ်တဖၣ် တၢ်လီၢ်လၢအဃ့ထီၣ်ဝဲနီၤ အဂ့ၤမးနီၤ တၢ်တခါအံၤ ပကတဲမးဒ်လဲၣ် တၢ်အိၣ်တဂၤဒံး ယတဲသ့မးတဂၤန့ၣ်နီၤ တၢ်တဂၤအံၤခီန့ၣ် ပကိးလၢကၠီတဂၤခီန့ၣ် အဝဲဒၣ် ဟဲလီၤဝဲ အတၢ်ဖံးတၢ်မၤပာ်ဖျါထီၣ်ဝဲဒၣ်န့ၣ် အိၣ်ဝဲဒီးလဲၤမၤစၢၤက့ၤထံထီၣ် ဒီးကျဲမုၢ်ကျဲဘိဟးဂီၤဒီးလဲၤအိၣ်သကိးပှၤသူၣ်က့သးပှၢ် ဒီးဆီၣ်ထွဲဘၣ်ဃးလၢကၠိတၢ်မၤလိသ့ၣ်တဖၣ် ဒီးဖိသၣ်လၢ ဖှီၣ်အယာ်သ့ၣ်တဖၣ် အဝဲမၤစၢၤဝဲပာ်ဖျါထီၣ်ဝဲဒၣ်နီၤ ပကတဲမးဒ်န့ၣ် အဝဲဒၣ်အံၤ မ့မ့ၢ်ခံဂၤတဂၤန့ၣ် ကမ့ၢ်ဝဲဒၣ်နီၣ်ဂံၢ်ခံနီၤ ကနါခံဂၤတဂၤန့ၣ် အဝဲယဃုကွၢ်အမံၤအသၣ်ဒီး လီၤတံၢ်လီၤဆဲး ယဃုတဘၣ်ဘၣ်နီၤ ယဃုလၢဖဲ လၢ อบจ. တၢ် နာ်က့ ယဃုတဘၣ်ဘၣ် နာ်က့ ကိးဝဲဒၣ်လၢ รองเอก နီၤ รองเอก န့ၣ် အဝဲဒၣ် တၢ်လၢ รอง တခါအံၤ သဃဲၤမး အဝဲဒၣ် ဘၣ်ဒီးကမ့ၢ်ဘၣ်ဖုးပၢၤကီၢ်လီၢ်လံၤနီၤ ပၢၤကီၢ်လီၢ်လံၤ ဒီးယသ့ၣ်ညါလၢ အခီၣ်ထံးန့ၣ် ဆိကမိၣ်လၢ People Party န့ၣ် ကဆှၢလီၤဝဲဒၣ်က့ၤ ဒီး ภูมิใจไทย က့ၤ မၤလဲၤမၤက့ၤန့ၣ် လီၤက့ၤဝဲဒၣ်ခံဂၤလီၤနီၤ ပကတဲမးလၢ เพื่อไทย Party လၢနီၣ်ဂံၢ်တၢတဂၤအံၤ ဒီးခံဂၤတဂၤန့ၣ် အိၣ်ဝဲဒၣ်လၢ ภูมิใจไทย ဧါ တသ့ၣ်ညါဘၣ်လၢ ဝဲ ประชาชน နီၤ พรรคประชาชน နီၤ พรรคภูมิใจไทย ယတသ့ၣ်ညါလီၤတံၢ်ဘၣ်တၢ်တခါအံၤ ယလူၤဃုဖးဒီးဃုဖးဖျါဒ်သိးလၢ အဝဲဒၣ် ခံဒူၣ်ပာ်ဖှိၣ်ထီၣ်လိာ်သး သၢဒူၣ်ဃုာ်ဒီး ประชารัฐ တဒူၣ်ဒီး အဝဲ ပတဲဒ်လဲၣ် အထုးဖးသးတသ့လၢၤဘၣ် ဘၣ်မတၤလၢ လၢဟ့ၣ်အကီၢ် ကီၢ်ရ့ၣ်အပူၤန့ၣ်နီၤ ဘၣ်ဃးလၢပှၤလၢအကဟဲလီၤဒီး ပတဲကဆှၢလီၤအပှၤလီၤတပြၢသ့ၣ်တဖၣ်န့ၣ် အိၣ်ဝဲဒၣ်ခံဂၤလီၤ. ဒီးမ့ၢ်ကီၢ်ရ့ၣ်တဘ့ၣ်လၢ အတအံၤတလၢဘၣ်ဒီးတလဲၤတလၢဘၣ်နီၤ အိၣ်ဒီးကစၢၢ်ကျါကလိကျါ အခီပညီပှၤနီၣ်ဂံၢ်န့ၣ် ကစှၤဘၣ်ဖုးသ့ၣ်သ့ၣ်နီၤ အဃိသတးန့ၣ် တၢ်တပြၢတဘျီညါဟဲလီၤဝဲဒၣ်နီၣ်ဂံၢ်တၢတဂၤ နီၣ်ဂံၢ်ခံတဂၤ နီၤ ပကတဲမး ပှၤမၤလီၢ်လံၤတ့ၢ်လံတၢ်တဂၤနီၤ အဝဲဒၣ်ကဲဝဲဒၣ် president လၢ တၢ်ဂုၤထီၣ်ကသီထီၣ်ကီၢ်ဆၣ် ကီၢ်ရ့ၣ် လၢဟ့ၣ်ကီၢ်ရ့ၣ်အသဃဲၤဒီးဟဲလီၤ ပြၢအသးဒ်သိးကထီၣ်ကဲဘၣ်ဝဲဒၣ် president တၢ်ခိၣ်တဂၤန့ၣ်လီၤ. မ့မ့ၢ်ခံဂၤတဂၤဒ်သိးယတဲမကီၢ်န့ၣ် ဟဲလၢပၢၤကီၢ်တကပၤနီၤ ကိးဝဲဒၣ်အလီၢ်အလၤန့ၣ် รอง က့လီၤနီၤ ဘၣ်မ့ၢ်ပၢၤကီၢ်ခိၣ် အသဃဲၤလၢတၢ်အရ့ဒိၣ်တပတီၢ်ဒီးပတီၢ် ယဆိကမိၣ်ကမ့ၢ်ဒ်န့ၣ်တၢ် ဃုဖးတဘၣ်ဘၣ်ဒီးတဲတဘၣ်ဘၣ် မ့ၢ်ဘၣ်န့ၣ် ယအဲၣ်ဒိးတဲဖျါထီၣ်ကိးဂၤဒဲးလၢလီၤနီၤ. အဃိသတးန့ၣ်နီၤ ဒီပုၢ်ဝဲၢ်လၢ အိၣ်လၢ လၢဟ့ၣ်နီၤ จังหวัดตาก သ့ၣ်တဖၣ် ပကပာ်သူၣ်ပာ်သး ပအိၣ်သနာ်က့လၢကစၢၢ်ကလိကျါလၢမံၤခိၣ်ပှၢ်လၢ်န့ၣ် အတၢ်ဃုထၢဒံးသ့ၣ်တဖၣ် ပစံၣ်တပူၤနီတဂၤဘၣ် ပကလဲၤဒုးအိၣ်ထီၣ်ဝဲတုၤလၢပဒူသဝီနီၤ ဒူသဝီ တၢ်လီၢ်ဒူသဝီတဖျၢၣ်ဒီး တဂၤ တဖျၢၣ်ဒီးတၢ်လီၢ်တတီၤနီၤ ဘၣ်ဃးလၢကီၢ်ဆၣ် ဖဲထၣ်စီၤယါကီၢ်ဆၣ်န့ၣ် အဝဲကဆှၢထီၣ်အပှၤလၢာ်ဃုာ်ဒီးပၢၤကီၢ်သ့ၣ်တဖၣ်ဒီး ပှၤဘၣ်မူဘၣ်ဒါကမံးတံာ်လၢကကွၢ်ထံကွၢ်ဆးတၢ်ကကွဲးနီၣ်ကွဲးဃါ ဒီးကမံးတံာ်စ့ၢ်ကီးလၢကဒွးဝဲဒၣ်မးလၢအဘၣ်တၢ်ဃုထၢသ့ၣ်တဖၣ် မတၤတဂၤန့ၢ်အါ မတၤတဂၤန့ၢ်စှၤ ပကသ့ၣ်ညါက့ၤလၢ 15 သီန့ၣ်လီၤ. မ့မ့ၢ်ခါအံၤန့ၣ် ပှၤလၢဟဲပာ်ဖျါထီၣ်သးလၢဒူပူၤသဝီပူၤန့ၣ် အိၣ်ဒၣ်တဂၤဒံးလီၤ. မ့ၢ်ဝဲနီၣ်ဂံၢ်တၢနီၤ ခါဆူညါ တအါသီဘၣ်ဒီး ဆိကမိၣ်သးလၢနီၣ်ဂံၢ်ခံဒီး ကဘၣ်ပၢၢ်ထီၣ်တၢ်လီၤတပြၢဝဲဒၣ်ခံဂၤန့ၣ်လီၤနီၤ. Okay ဒီပုၢ်ဝဲၢ်နီၤ ဆူမဲာ်ညါတခါ တပူၤဘၣ် တၢ်ပတဲလၢအ president န့ၣ်ဒီး ပကဘၣ်တဲဒီးလၢအ member မ့ၢ်ဝဲဒၣ် สมาชิก တကပၤနီၤ လၢ สจ. တကပၤ အဝဲမ့ၢ် นายก อบจ. အဝဲမ့ၢ် ယကတဲခါအံၤန့ၣ် မ့ၢ်ဝဲ member လၢ สมาชิก တကပၤနီၤ. ဒ်သိး สมาชิก တကပၤန့ၣ် အဝဲအနံၣ်အလါန့ၣ် ကလၢာ်ဝဲဒၣ်လၢ เดือนธันวา နီၤ. ယသးပ့ၤနီၣ်က့ၤမုၢ်နံၤမုၢ်သီနီၤ ဒီးကဘၣ်တၢ်လဲၤဃုထၢခီၣ်ယွဲကဒီးသးန့ၣ် လၢကိးဖါ အခီပညီ အနံၣ်တလၢဖဲ December န့ၣ် ဒီးကဘၣ်လဲၤ ကဘၣ်တၢ်ဃုထၢခီၣ်ယွဲအီၤဖဲ February အပူၤန့ၣ်လီၤ. ပမ့ၢ်ဖးလီၤတံၢ်လီၤဆဲးဒုး ပှၤကွဲးနီၣ်ကွဲးဃါဝဲလီၤတံၢ်ဒါခီ, ဒီးအိၣ်ပှဲၤဂၤလဲၣ် ပတသ့ၣ်ညါဘၣ် ဟီၣ်ကဝီၤအပူၤအံၤနီၤ, ဒီးလၢဟ့အပူၤ ဝဲဒၣ်ပတၢ်လၢလၢဟ့ ထၣ်စီၤယါဝံသးစူၤနီၤ လၢကီၢ်ဆၣ်ထၣ်စီၤယါ လၢအအိၣ်လၢလၢဟ့ တၢ်ပၢပူၤအံၤ လၢပဟီၣ်ကဝီၤပူၤခဲလၢာ်ခဲဆ့န့ၣ် ပကန့ၢ်ဝဲဒၣ် နီၢ်ကီၢ်န့ၣ် တဲတသ့နီၤ ခံဂၤ, တဂၤ ပတယာ်တဘၣ်ယဲဘၣ်နီၤ တၢ်ဂ့ၢ်တၢ်ကျိၤခါန့ၣ် မ့မ့ၢ်လၢအဖုထၣ်စီၤယါအပူၤန့ၣ် လွံၢ်ဂၤဘၣ်ယၤနီၤ လွံၢ်ဂၤမ့ၢ်သၢဂၤလဲၣ်. အဝဲကွၢ်က့ၤတနံၣ်န့ၣ်ဒီး တဒ်သိးက့ဘၣ် တၢ်နီၤဝဲဒၣ် ကၠီၣ်တဲၣ်ကိးဝဲ แบ่งเขต နီၤ သဝီတဖျၢၣ်တဖျၢၣ်, ပှၤလၢကထီၣ်ကဲဘၣ်ဝဲတဂၤန့ၣ် ကဘၣ်ကွၢ်ထွဲဒူသဝီ 14 ဖျၢၣ်, 14 ဟံၣ်, 14 သဝီစံးတၢ်န့ၣ် တပာ်ဒီးသဝီဖိသဝီဆၣ်ဘၣ်, သဝီလၢဘၣ်တၢ်ဆူးနီၣ်ကွဲးနီၣ်အမံၤ, ဒီးအဝဲသ့ၣ်တဖၣ်အသဝီအဆံးအဆံးသ့ၣ်တဖၣ်န့ၣ် တဘၣ်တၢ်ဒွးဃုာ်အီၤဘၣ်, ခီပညီပာ်ဃုာ်ခဲလၢာ်လီၤနီၤ. သဝီဖးဒိၣ်န့ၣ် 14 သဝီနီၤ. ပှၤလၢကလီၤလၢခါမးဆ့ၣ်ခါခါအံၤန့ၣ် အသီၣ်ဘၣ်ယၤအမံၤအသၣ်န့ၣ်သၢဂၤနီၤ ဒီပုၢ်ဝဲၢ်နီၤ, အလီၢ်လံၤတဂၤ နီၤ လၢအကဲတ့ၢ်လံဝဲခါအံၤတဂၤ, ဒီးအသီန့ၣ်ခံဂၤ, သီၣ်ဘၣ်ယၤလၢအိၣ်လၢအူသူၣ်ကျိ အဟီၣ်ကဝီၤတဂၤနီၤ, ဒီးအိၣ်စ့ၢ်ကီးလၢ တၢ်လီၢ်ဟီၣ်ကဝီၤလၢပကိးကရူၢ်မဲၢ်စီးန့ၣ်ခံဂၤနီၤ. ခီတုၤလၢတၢ်ဆၢကတီၢ်ဘၣ်ဒီး ပကထံၣ်ဘၣ်ဒၣ်တၢ်လီၤလၢအဝဲဒၣ်ကကျးထီၣ်တၢ်ဂီၤဒီး ပတဲဒ်လဲၣ်နီၤ တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ် ပကဟးအိၣ်သကိးဝဲဒူဖိသဝီဖိသ့ၣ်တဖၣ်, တဂၤန့ၣ် နအိၣ်ဒီးနဝံဆၢနတၢ်တိာ်ကျဲၤဒ်လဲၣ်လၢနကမၤတၢ်လၢ အဝဲဒၣ်ပှၤဒူဖိပှၤသဝီဖိအဂီၢ်, အဝဲအံၤဘၣ်ဃးလၢ สมาชิก လၢ member တခါန့ၣ် တၢ်လၢအဝဲမၤဝဲသ့ကတၢၢ် ဒီးကဲထီၣ်ဝဲဖျါဝဲ စ့စ့ဖျါဖျါန့ၣ် ကမ့ၢ်ဒၣ်ဝဲဒၣ်တၢ်မၤဂ့ၤထီၣ်က့ၤကျဲကပူၤသ့ၣ်တဖၣ်, ခံမံၤတမံၤန့ၣ် အဝဲဒၣ်တၢ်ကဲဘျုးလၢ ကူၣ်သ့ဆဲးလၤဝဲၤကျိၤလၢကၠိလၢကီၢ်နီၤ မၤဂ့ၤထီၣ်က့ၤကၠိပှ့ၤန့ၢ်ဖိသၣ် အလံာ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤ ပှ့ၤ ဟ့ၣ်လီၤဝဲဒၣ် computer ဒီးတၢ်သ့တၢ်ဘၣ် ဒီးတၢ်သူၣ်ထီၣ်မုၢ်ကျိၤဝဲၤကွာ်လၢကၠိဖိသ့ၣ်တဖၣ်ကမၤဝဲ ကဒိးန့ၢ်ဝဲတၢ်မၤလိအဂီၢ် ဒီးတကးဒံးဘၣ်လၢဆူၣ်ချ့ဝဲၤကျိၤ အဝဲကပှ့ၤန့ၢ်ဝဲ ဆူၣ်ချ့ဝဲၤကျိၤအတၢ်ပီးတၢ်လီ ဒ်သိးအဒိလၢအပူၤကွံာ် ဒ်သိးလၢတၢ်ဟးခးသံဝဲဒၣ်ပစိၤ ပစိၤသ့ၣ်တဖၣ်န့ၣ် ဒ်သိးလၢအစုၣ်အပျၢ် သုတအိၣ်ဝဲတဂ့ၤနီၤ, ပှဲၤဖျၢၣ်လဲၣ်သ့ၣ်ညါဘၣ် တဖျၢၣ်ဖျၢၣ်အပှ့ၤဖးဒိၣ်ညါတၢ်တခါန့ၣ် ကွၢ်ဃီဒီးကလီကလးနီၤ အဝဲဒၣ်မ့ၢ်တၢ်ပီးတၢ်လီလၢ ကသံၣ်သရၣ်တပၤလၢ ပှၤလၢအမ့ၢ်ကဲထီၣ် member ခဲကီၢ်န့ၣ် สมาชิก ခဲကီၢ်န့ၣ် အဝဲအတၢ်ဖံးတၢ်မၤန့ၣ်လီၤ. အါတက့ၢ်ကလဲၤဝဲဒၣ်လၢ တၢ်ကူၣ်ဘၣ်ကူၣ်သ့ဒီးတၢ်အိၣ်ဆူၣ်အိၣ်ချ့တကပၤ ဘၣ်မတၤဒ်လဲၣ် အဝဲသ့ၣ်န့ၣ် ကဒိးန့ၢ်ဘၣ်စ့ တနံၣ်န့ၣ် ပှဲၤကကွဲၢ်လဲၣ်သ့ၣ်ညါဘၣ်, သီၣ်ဘၣ်ယၤလၢ တအါန့ၢ်ခံကကွဲၢ်ဘၣ်လၢနီတဂၤန့ၣ်လီၤ. အဃိသတးန့ၣ် နမ့ၢ်အဲၣ်ဒိးန့ၢ်အါနီၢ်န့ၢ်ဒီး ဘၣ်ဃ့ထီၣ်က့ၤလၢ president အပတီၢ် ဒီးဘၣ်ကွဲးက့ၤ ဘၣ်ဒုးအိၣ်ထီၣ်က့ၤ project ဒီးကထုးလီၤဝဲဒၣ်ကျိၣ်စ့ကန့ၢ်ဝဲအါတစဲးန့ၣ်လီၤ. ဒီးတၢ်ဂ့ၢ်တခါအံၤ ပှၤကယၤက့ၤ တဘျုးဂၤညါပှၤတဲယၤ ဘၣ်ဃးလၢ คุณสมบัติ န့ၣ် စီၤကၠီန့ၣ် ပှၤတမဲာ်လိာ်ကွဲဒီးယၤ ကွၢ်ကၠီနိတမၤအီၤတဒၣ်မၤနၤဒ်အဝဲကၠီ, ယတီယမၤတန့ၢ်ဘၣ်, ပတီၢ်တမီၢ်န့ၣ် ယချံတတုၤပီၢ်တဂၤဘၣ်, ကဘၣ်မ့ၢ်လၢပှၤအိၣ်ဒီးကျိၣ်ဒီးစ့ ပှၤနီၢ်ဒိၣ်မံၤဒိၣ် မံၤအိၣ်သၣ်အိၣ်ပာ်စၢၤလံ. အဃိသတးန့ၣ် ဘၣ်ဃးလၢ ပတဲယၤလဲၣ် ကဘၣ်မ့ၢ်ပှၤဒ်လဲၣ်ဒ်လဲၣ်ဒီး ကဘၣ်မ့ၢ်ဝဲပှၤလၢအအိၣ်လၢဟီၣ်ကဝီၤ လၢလၢဟ့အပူၤန့ၣ် လီၤဝဲဒၣ်န့ၣ်ကိးဂၤဒဲးလီၤနီၤ. ဒီးတဘၣ်မ့ၢ်ပှၤသ့ၣ်တဖၣ်လၢ အဝဲဘၣ်တၢ်ကမၣ်လၢတၢ်စံၣ်ညီၣ်ဆၢတဲာ်လၢကဘၣ်လီၤလၢထီပူၤဘၣ် စံၣ်ထီၣ်သနာ်က့ အဝဲဒၣ်န့ၣ်တန့ၢ်ဘၣ်လီၤ ခီၣ်ယွဲသးန့ၢ်ဘၣ်နီၤ. ဒီးလၢအကျါတခါန့ၣ် ဘၣ်ဃးလၢ ကၠီၣ်တဲၣ်သိတၢ်ကတိၤကိးဝဲဒၣ် จริยธรรม เกี่ยวกับนักการเมืองท้องถิ่น န့ၣ် တၢ်တခါန့ၣ် မ့မ့ၢ် นายก อบต. န့ၣ် တလိၣ်ဘၣ်, สมาชิก อบต. ဒီးတလိၣ်က့ဘၣ်, ထီၣ်လၢစီၤကၠီအပတီၢ်တခါအံၤန့ၣ် ဒီပုၢ်ဝဲၢ် အဝဲမၤဝဲဒၣ်အါထီၣ်တခါလၢဘၣ်ဃးလၢ ကိးဝဲဒၣ် จริยธรรม အဝဲန့ၣ် တဘၣ်ဃးဒီး คุณสมบัติ ဘၣ်နီၤ. จริยธรรม စံးတၢ်န့ၣ် မ့ၢ်တၢ်မနုၤလဲၣ်, တၢ်တီတၢ်လိၤ, တၢ်မ့ၢ်တၢ်တီ, အခီပညီ နကဘၣ်တီလိၤဘျၢလၢ နတၢ်ဆၢတဲာ်လီၤသးဖီခိၣ် နမူဒါဖီခိၣ်, ဒီးနနီၢ်ကစၢ်ဒၣ်နဲစ့ၢ်ကီး နကဘၣ်တီဒီးနမူနဒါ, နတၢ်ကွဲးထီၣ်တၢ်ပသံထီၣ်ကိးမံၤဒဲး ကဘၣ်မ့ၢ်ဝဲတၢ်မ့ၢ်တၢ်တီ. အတၢ်တခါအံၤန့ၣ် တကမၣ်တၢ်သိၣ်တၢ်သီတၢ်ဘျၢဘၣ်, ကြၢးလၢနမၤလီၤ. နတမၤဘၣ် နကွၢ်ဘျးန့ၣ် အဝဲန့ၣ် နကမၣ်စ့ၢ်ကီး ဘၣ်ဃးလၢ จริยธรรม ပာ်တၢၢ်နၤမ့ၢ်အိၣ်န့ၣ် နကဘၣ်ဘၣ်ဖုး ကၠီၣ်တဲၣ်သူတၢ်ကတိၤ ผิดจริยธรรม อย่างร้ายแรง တၢ်တခါန့ၣ် အိၣ်ဝဲစ့ၢ်ကီး အဒိတၢ်တီၣ်ထီၣ်ဂ့ၢ်ကျိၤ ประวัติ မ့ၢ် နဂ့ၢ်နကျိၤ အတမ့ၢ်တတီဘၣ်သ့ၣ်တဖၣ်မ့ၢ်အိၣ်, ဒီးနတၢ်ထူးတၢ်တီၤလၢအိၣ်ဒီးနၤသ့ၣ်တဖၣ် နတီၣ်ထီၣ်မ့ၢ် နမ့ၢ်ပာ်ခူသူၣ်ကွံာ်, နကါအိၣ်ခံခိၣ်သၢခိၣ် နတဲလၢအိၣ်တခိၣ်လီၤ. အခီပညီ နဟီၣ်ခိၣ်လီၢ်အိၣ်တဘျုးပဲာ် ဒီးနစ့လၢအိၣ်လၢဘၣ်ပူၤ နတဲတယိတတီဘၣ်န့ၣ် မုၢ်တနံၤပှၤမ့ၢ်ထံၣ်ဝဲဒၣ်န့ၣ် အဝဲန့ၣ်မ့ၢ်နတၢ်ကမၣ်စ့ၢ်ကီးနီၤ. ဒီးနတၢ်တမၤစၢၤ ပတဲဒ်လဲၣ်နီၤ, နတၢ်စံးတၢ်ကတိၤဒီးနတၢ်ပာ်ဖျါထီၣ်သးန့ၣ် တမ့ၢ်တတီလၢပှၤကမျၢၢ်ဖိအမဲာ်ညါဘၣ်, အဝဲန့ၣ်ကမၣ်စ့ၢ်ကီး จริยธรรม စ့ၢ်ကီးနီၤ. ပဟ့ၣ်တၢ်ဒိ အဃိသတးန့ၣ် အသီၣ်ဘၣ်ယၤ အိၣ်တဂၤဒ် ကဟဲက့ၤလီၤတပြၢဝဲန့ၣ် တၢ်တခါအံၤနီၤ ကလီၤဝဲ နီၢ်ကီၢ်ခါအံၤဒီး ပသ့ၣ်ညါဒီးခံဂၤမး အလီၢ်လံၤတဂၤ ဒီးအသီလၢအူသူၣ်ကျိတဂၤ, ယနၢ်ဟူတလီၤတံၢ်ဘၣ် မ့ၢ်အအိၣ်ဖဲလဲၣ်ဖဲလဲၣ်တသ့ၣ်ညါဘၣ် နၢ်ဟူတဲဝဲဒၣ် အလဲၤအိၣ်ဘၣ်လၢကီၢ်ချၢ ပကတဲမးလၢ မ့ၢ်ကီၢ်ဖဲလဲၣ်တဘ့ၣ်လဲၣ်ဒုးသ့ၣ်ညါဘၣ်, ကနၣ်ဒုးမ့ၢ် ကမ့ၢ်ဘၣ်ဖုးအမဲရကၤ မ့တမ့ၢ်ဘၣ် တမ့ၢ်အမဲရကၤဘၣ်ဒီး ကဘၣ်မ့ၢ်ဝဲ အီစထြ့လယါ Canada တၢ်တဖၣ်န့ၣ်လီၤ. ယဆိကမိၣ် ဒီးလဲၤအဆၢကတီၢ်န့ၣ် မ့ၢ်အဝဲဒၣ်သိဝဲအမံၤအသၣ်ဒ်လဲၣ်နီၤ, အဝဲန့ၣ်မ့ၢ်နုာ်လီၤဝဲဒၣ်လၢ ပှၤဒဲကဝီၤအမံၤနီၤ, ဟ့ၣ်တၢ်ဒိလဲၤဝဲဒၣ်လၢဒဲကဝီၤဘၣ်ကီဘၣ်ခဲအမံၤ, အဝဲအနီၢ်ကစၢ်မ့ၢ်ဝဲဒၣ်ပှၤယိၤကီၢ်ဖိ ဒီးလဲၤဝဲ ဒီးဟဲက့ၤကဒါ ဟဲက့ၤအိၣ်က့ၤလၢဟံၣ်လၢဃီ, ဒီးအဝဲဒၣ်ကလီၤခီၣ်ယွဲအသးစ့ၢ်ကီးတၢ်တခါအံၤန့ၣ် နဘၣ်ဃုသ့ၣ်ညါအီၤမ့ၢ်လီၤတံၢ်လီၤဆဲး ခဲကီၢ်မ့ၢ်ကဲထီၣ်တၢ်ကီတၢ်ခဲလၢနဂီၢ်န့ၣ် ကလၢာ်ဆၢလၢာ်ကတီၢ်ဒီး ကလၢာ်နကျိၣ်နစ့စ့ၢ်ကီးနီၤ. အဃိန့ၣ် မ့ၢ်တၢ် ပတဲယလဲၣ် မ့ၢ်တၢ်ဟဲကတိၤဒုးနၢ်ပၢၢ်သးလီၤနီၤ. ယဲဒၣ်န့ၣ် ယအိၣ် ယတထီဒါတၢ်နီတမံၤဘၣ်နီၤ. ပှၤလၢအလီၤဝဲဒ်အါန့ၣ် ပဘၣ်သးဒ်ဂ့ၤ, ဘၣ်ဆၣ်သနာ်က့ ဆဲးကွၢ်အီၤ ဒ်သိးတၢ်မ့ၢ်တၢ်အသိး ဘၣ်လီၢ်ဘၣ်စးကစီဒီဧါနီၤ. သုတကဲထီၣ်က့ၤတၢ်ကီတၢ်ခဲလၢခံတဂ့ၤ. နမ့ၢ်တဲလီၤနသးလၢ နဟ့ၣ်တၢ်ဒိနကဲ ပှၤထိၣ်ခၣ်သဲးဖိလီၤ. နတီၣ်ထီၣ်တၢ်ခွဲးတၢ်ယာ်အိၣ်လၢနကလဲၤလၢ UN အတၢ်မၤစၢၤလၢဘၣ်ကီဘၣ်ခဲဒဲကဝီၤအခၢၣ်သး, မ့မ့ၢ်လၢနလဲၤလၢပှၤယိၤကီၢ်ဖိအမံၤအသၣ်ဒီး passport ဒီး visa မူနီၤန့ၣ် အဝဲန့ၣ် တၢ်ကီတၢ်ခဲတအိၣ်ဘၣ်. နီၢ်ကီၢ်န့ၣ် တၢ်ကီတၢ်ခဲတအိၣ်နီတမံၤဘၣ်. ပှၤမ့ၢ် အဝဲဒၣ် တဆှၢထီၣ်တၢ်ဂ့ၢ်သ့ၣ်တဖၣ်အံၤလၢ ကီကတီၤဘၣ်န့ၣ်နီၤ, ဟ့ၣ်တၢ်ဒိန့ၣ် န့ၢ်ပူၤကလာ်ဒီး ပှၤမ့ၢ်တီၣ်ထီၣ်တၢ်ဂ့ၢ်တခါအံၤ ပှၤတဂၤအံၤ အလဲၤအိၣ်လၢကီၢ်ချၢခါန့ၣ် အဝဲတၢၣ်ဝဲ အဝဲတီၣ်ထီၣ်ဝဲအမံၤအသၣ်လၢကဲပှၤကညီလၢ ထိၣ်ခၣ်သဲးနီၤ. အဝဲန့ၣ် ဒ့ခံတလိၤလိာ်သးဒီး จริยธรรม การเมือง ဘၣ်နီၤ, นักการเมืองท้องถิ่น ဘၣ်. အဃိသတးန့ၣ် မ့ၢ်တၢ်တခါစ့ၢ်ကီးလၢဘၣ်အိၣ်ဒီးတၢ်ပလီၢ်ပဒီသးနီၤ, မ့ၢ်သ့မ့ၢ်ဘၣ်န့ၣ် မ်သုတကဲထီၣ်ဝဲဒၣ်တၢ် ပတဲယလဲၣ် တၢ်ဖ့ၣ်ဆၢမဲာ်လိာ်သးလၢပှၤလီၤတကိးကိးလီၤတဂ့ၤ, ဃုသ့ၣ်ညါမ့ၢ်လီၤတံၢ်လီၤဆဲးဘျီဒီး နသုလီၤခီၣ်ယွဲသးလၢ ပဝဲဒၣ်ခၢၣ်စး ဝဲဒၣ်ပအိၣ်ဒီးမူဒါလၢ ပကဃုထၢနသုလၢ နကကဲထီၣ်ပခိၣ်ပနၢ်လၢကလဲၤမၤတၢ်လၢပဂီၢ်, မ့ၢ်စ့စ့လ့လ့ဒီး ကကိၢ်ညါဝဲဒၣ်ဖးဒိၣ်န့ၣ်လီၤ. တဲအါထီၣ် မုၢ်ကီၢ်တစဲးနီၤ, အဝဲဒၣ်မ့ၢ်တၢ်ဒုးနၢ်ပၢၢ်မး ယဆိကမိၣ်သးလၢ သု မ့ၢ်ဃုသ့ၣ်ညါ ပှၤလၢအကလီၤတပြၢတၢ်သ့ၣ်တဖၣ် မ့ၢ်ဃုသ့ၣ်ညါလီၤတံၢ်လီၤဆဲးဒီး မ့ၢ်စး သံကွၢ်စ့ၢ်ကီးလူၤဖးလံာ်ဖးလဲၢ် အလဘံၣ် အခီၣ်ဘၣ်ခးအိၣ်ကလဲၣ်, အတၢ်ဘျၢအိၣ်ကလဲၣ်န့ၣ် အဝဲဒၣ်နနၢ်ပၢၢ်သ့လီၤနီၤ. အဃိသတးန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢမၤသးဝံၣ်ဆၢထၢၣ်သးဒီးပှၤဒူဖိပှၤသဝီဖိ ဘၣ်တၢ်ကီတၢ်ခဲဒီး ကွၢ်ထီၣ်မဲာ်သ့ညီက့ၤ မ့မ့ၢ်ဒ်သိးနကၠီဒံၣ်နိဒုးတပ့ၢ်ဘၣ်. အဝဲဒၣ်တၢ်သီၣ်ထီၣ်တၢ်ဒီး နကဒိးထီၣ်လၢယီ နကမၤစၢၤပှၤ လၢအလိၣ်တၢ်မၤစၢၤ တမ့ၢ်တၢ်ဂဲၤဘၣ်နီၤ. အီၣ်မ့ၤဒီး မူသိညၣ်အုၣ်ထံမးမးလီၤ. အဃိသတးန့ၣ် အခီပညီအဲၣ်ဒိးတဲလၢကဘၣ်မ့ၢ်ပှၤလၢ တၢ်တခါအံၤန့ၣ် တအိၣ်လၢတၢ်ဘျၢပူၤဘၣ်, ဘၣ်ဆၣ်သနာ်က့နီၤ, မ့မ့ၢ်ခိၣ်နၢ်ထီၣ်ကဲထီၣ်ဝဲ ကဲထီၣ်ဝဲသၢပျၢၤန့ၣ် အဝဲဒၣ်အါတက့ၢ်န့ၣ် အပတီၢ်တမီၣ်အံၤန့ၣ် မ့ၢ်ဝဲဒၣ်ပှၤလၢ ထံဖိကီၢ်ဖိ ဒူဖိသဝီဖိလၢ အတၢ်ပၢအတၢ်လီၢ်လၢအဘၣ်ကွၢ်ထွဲဝဲ 14 သဝီန့ၣ် အဝဲဒၣ်ဃ့တၢ်မၤစၢၤလၢအအိၣ်ဒီးသန့ၤသးလၢအီၤသ့စ့ၢ်ကီးန့ၣ်လီၤ. အတဘီၣ်က့ၢ်ဘၣ် တၢ်လၢနကဲခိၣ်ကဲနၢ်န့ၣ် တမ့ၢ်လၢနလါလဲဒိၣ်က့ၢ်ဘၣ်, နလါလဲတဒိၣ်ဘၣ်တနီၤနီၤလၢဟ့ၣ်လီၤသးတပှၢ်တၢၢ်န့ၣ် အလါလဲန့ၣ် အိၣ်တီၢ်နီတဘးလၢၤဘၣ်, ကဲထီၣ်တၢ် 4 နံၣ်န့ၣ် အပာ်ဂ့ၤကွၢ်စ့န့ၣ် အစ့အါထီၣ်တအိၣ်ဘၣ်. ပှၤလၢမၤသးကိၢ်ညါထီၣ်စ့ဒိၣ်ဆံးဒီး အဝဲအိၣ်ဒီးတၢ်စိတၢ်ကမီၤလၢ အကဒိးန့ၢ်ဘၣ်တၢ်ဟဲနုာ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢ ပကိးလၢ president အပတီၢ် ဒီးလၢအသဃဲၤအပတီၢ်တဒူၣ်န့ၣ် အဝဲဒၣ်အိၣ်ဒီးတၢ်ခွဲးတၢ်ယာ်လၢကပၢပြးဝဲဒၣ်ကျိၣ်စ့သ့ၣ်တဖၣ်, မ့မ့ၢ်လၢအ member တခါဒီး member တခါဒီး အဝဲဒၣ်န့ၣ်ကီၢ်စဲးနီၤ လါလဲဒီးဆံးစ့ အိၣ်ဒၣ် ဆံးအါလဲၣ်နီၤ မ့ၢ်ခံကလးဘျဲၣ်ဧါ, ဘျဲၣ်ထံလဲၣ်ဒုး တနီၣ်လၢၤက့ၢ်ဘၣ်နီၤ တသ့ၣ်ညါဘၣ်. တနံၣ်တနံၣ်ဒီး အိၣ်လၢတၢ်ပာ်ဂၢၢ်ပာ်ကျၢၤ တၢ်ဒုးဟ့ၣ်ထီၣ် အဝဲသ့ၣ်အလါလဲဧါန့ၣ် တၢ်တခါန့ၣ် အိၣ်စ့ၢ်ကီးလၢတၢ်အိၣ်ဖှိၣ်ဆၢတဲာ်လၢ အဝဲသ့ၣ်အိၣ်ဖှိၣ်တဘျီတဘျီ အိၣ်ဒီးလၢတၢ်တယာ်လီၤစ့တယာ်စ့ၢ်ကီး မ့မ့ၢ်လၢတၢ်ပာ်ဂၢၢ်ပာ်ကျၢၤ ဒီးတၢ်ဟဲနုာ်မ့ၢ်အါန့ၣ် အဝဲသ့ၣ် လၢ ပတဲဒ်လဲၣ် လၢဟ့အတၢ်ဘၣ်ဘျုးဘၣ်ဖှိၣ်အတၢ်ခိတၢ်သွဲလဲၤနုာ်မ့ၢ်အါလၢ တၢ်ခိတၢ်သွဲတကပၤန့ၣ် ဘျီၣ်ကရူၢ်န့ၣ် တီၢ်အါထီၣ်န့ၢ်ဝဲဒၣ် ပှၤမၤတၢ်ဖိသ့ၣ်တဖၣ် ပတဲမးလၢ ပှၤဒူဖိပှၤသဝီဖိအခၢၣ်စးလၢ member သ့ၣ်တဖၣ်န့ၣ် န့ၢ်ဝဲဒၣ်န့ၣ်လီၤ. အဃိသတးဒီး ပှၤကိးဂၤဒဲးလၢအအဲၣ်ဒိးလီၤခီၣ်ယွဲအသးလၢကဲခိၣ်ကဲနၢ်သ့ၣ်တဖၣ်န့ၣ် ပသ့ၣ်ညါလၢအဝဲသ့ၣ်တဖၣ်န့ၣ် အိၣ်ဒီးတၢ်ပညိၣ်ကွၢ်စိလၢ ကကဲထီၣ်ခိၣ်နၢ်ဒီးကဆှၢ ပှၤထံဖိကီၢ်ဖိကကဲန့ၢ်ပမဲာ်ချံပနါဒ့ပနၢ် ပထးခိၣ် ဒီးကမၤတၢ်လၢအဂ့ၤကိးဂၤဒဲးလီၤ. လၢဒူဖိသဝီဖိအဂီၢ် လၢထံဖိကီၢ်ဖိလၢအဃုထၢအီၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့နီၤ တၢ်ဃုခီၣ်ယွဲသးကဘၣ်အိၣ်ဝဲကိးကပၤဒဲး အိၣ်တကပၤသ့ဘၣ် ဘၣ်အိၣ်ခံကပၤသၢကပၤ ကပြၢလိာ်သးမ့ၢ်ဝံၤန့ၣ်နီၤ လၢပှၤကညီကျါဒီး ပတထံၣ်ကြီယ့ၢ်ဘၣ်လၢကအ့ၣ်လိာ်ကျါလိာ်သး ကတၢၢ်လိာ်သး ခးသံခးဝီလိာ်သး အါတက့ၢ်တၢ်ဂ့ၢ်တခါအံၤကဲထီၣ်သးလၢခူပူၤဝ့ၢ်ပူၤ လၢယိၤအကျါဘၣ်မတၤဒ်လဲၣ် တၢ်ဘၣ်ဘျုး ကၠီၣ်တဲၣ်ကိးဝဲ ผลประโยชน์ န့ၣ် အအိၣ်ဝဲဒၣ်အါလၢခူပူၤဝ့ၢ်ပူၤ မ့မ့ၢ်ပဝဲဒၣ်ပှၤကညီကျါအံၤနီၤ ပတထံၣ်ဘၣ်က့ၢ်ဘၣ် ဒီးတၢ်မ့ၢ် တၢ်ဃုထၢမ့ၢ်ဝံၤဒီး ကဲထီၣ်ဝဲလၢအဝံၤအဂ့ၤလီၤ. ပှၤတဂၤကဲဘၣ်ဝဲခိၣ်နၢ် မ့မ့ၢ်လၢ အတၢ်အိၣ်မူသကဲးပဝးဒီးအတၢ်ပတံထီၣ်သ့ၣ်တဖၣ်လိၤဝဲဒၣ်ဒီးတၢ်ဘျၢတမၤကမၣ်ဝဲနီတထံၣ်ဘၣ်န့ၣ် အဝဲဒၣ်န့ၣ် မ့ၢ်ပှၤသ့ၣ်တဖၣ်လၢ နကကဲဘၣ်မ့ၢ်ဂ့ၤ တကဲဘၣ်မ့ၢ်ဂ့ၤ ခီပညီ မ့ၢ်ပှၤသ့ၣ်တဖၣ်လၢ ပှၤဒူဖိပှၤသဝီဖိ ပာ်တီပာ်လိၤနၤသ့ဒီး နကစၢ်နာ်က့ နပာ်တီပာ်လိၤလိာ်သးသ့ လၢနဟဲကဲထီၣ်ခၢၣ်စးတဘျီညါအံၤန့ၣ်လီၤ. ပှဲၤန့ၣ်လီၤဒီပုၢ်ဝဲၢ်နီၤ မ့ၢ်ခိးတုၤလၢတုၤမးကတဲ တုၤညီလၢပတီၢ်ယဲၢ်ဘျဲၣ်ညီဘျဲၣ်ဘျဲၣ်ဘျီဘျီဒ်နီၤ မၤသးခါအံၤဒီး သီၣ်ထီၣ်ဝဲဖဲနယိာ်ကပတီၢ်ဒံးလီၤဒီး ပကဆွံခီလံဒီး ဒီးမ့ၢ်ပှၤဆွံမတၤဒုလီၤ ပှၤကးယၤတစှၤဂၤဘၣ် ယတဲအီၤပှၤဆွံနယိာ်ဧါ ဒီးတနံၤညါဒီး လၢတီၤပျၢ်ဒ့သဝီပူၤဟဲသီၣ်ဒီးဒီးအီလါဟ့ၣ် တဲလီၤဝဲဒီးအဂ့ၢ်ကျိၤဒီး ယဒိးန့ၢ်ဘၣ်ဒီးအလံာ်တဘ့ၣ်က့နီၤ တၢ်ဒုးသ့ၣ်ညါလီၤသးဒီး ဒုးသ့ၣ်ညါပှၤဒူပှၤသဝီဖိလၢအတၢ်ပညိၣ်တီပာ်တၢ်လၢကမၤဝဲသ့ၣ်တဖၣ်အမ့ၢ်တၢ်လၢအဂ့ၤနီၤ တမ့ၢ်ယဟဲကၠီညါနီၣ်ဘၣ် မ့ၢ်ဒၣ်ယဟဲတဲနၢ်ပၢၢ် ထံဒူဖိသဝီဖိလၢ အဝဲဒၣ်ဒီပုၢ်ဝဲၢ်လၢကစၢၢ်ကျါကလိကျါဒ်သိးကသ့ၣ်ညါကၠီၣ်မဲာ်ကၠီၣ်နါ ဒီးလဲၤယွဲဝဲဒၣ်နခိၣ်နနၢ် လၢတၢ်ဂုၤထီၣ်ကသီထီၣ်လၢ လၢဟ့အကီၢ်ရ့ၣ် ဖဲ December 15 သီနီၤ 15 ธันวา န့ၣ်လီၤ. အိၣ်ဆူၣ်အိၣ်ချ့နီၤ ဘ့ၣ်မုာ်ကုၢ်ဖှံ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဒီးပဆၢမုၢ်လၢ်မးလၢပကန့ၢ်ဘၣ် နယိာ်အဘီကၠီ လၢအမ့ၢ်ပှၤလၢအအဲၣ်အထံဖိကီၢ်ဖိနီၤ အဲၣ်ပှၤကူပှၤကညီဖိ အဲၣ်ပှၤကိးကလုာ်ဒဲး တၢ်အဲၣ်မးသုတဒိၣ်ဆံးအါစှၤတဂ့ၤနီၤ ဘၣ်ဃးလၢ President of the Provincial Administrative Organization တဂၤအပတီၢ်န့ၣ်လီၤ. အကတၢၢ်န့ၣ်ကစံးမၤကါအံၤလီၤ. ပှဲၤဒီးတၢ်ယူးယီၣ်ပာ်ကဲအါလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.